နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤပၢၢ်ထီၣ် လၢမုၢ်နၤယီၤထီၣ်တစဲးဖိ လၢအဝဲ 9 နၣ်ရံၣ်ဘျဲၣ်ဘျဲၣ်, လၢမုၢ်ဂီၤန့ၣ်ဒီး ယတချုးဘၣ် ဟးထီၣ်လၢမုၢ်ဂီၤန့ၣ်ဒီး အဝဲလဲၤထီၣ်က့ၤဝဲဒၣ်စီၤဒုးခါ အဒၢးလၢကိးဝဲသဝီထံခူၣ်ခံဖးယံၤဖးထီၣ်, လဲၤဘျီန့ၣ်ဒီး လဲၤခီန့ၣ် ဂီၤက့ၤဟဲက့ၤဒီးတၢ်ခံးလိာ်ညီ, အဃိသတးဒီးဟဲက့ၤတုၤဒီးလီၤဘှံးလီၤတီၤအံၤ နီၢ်ကါတၢ်ကံလိ 300 ဘျဲၣ်လဲၤဒီးဟဲက့ၤ ဘၣ်သးမံကဒီး, ဆိကမိၣ်မ့ၢ်မံဒီးရၤလီၤဘၣ်တၢ်ကစီၣ်လၢၤဘၣ်, အဃိသတးဒီးန့ၣ်ဒီး မၤတဘၣ်ဘၣ်, ထဲးဂံၢ်ထဲးဘါဆိကမိၣ်တၢ်ဆ့ၣ်နီၤ ဖးပျၢ်ကွံာ်ညီ တံၤသကိးသ့ၣ်တဖၣ်တၢ်ကစီၣ်တစဲး, မ့ၢ်ဝံၤမးန့ၣ်ဒီး ဆိကမိၣ်တၢ်လၢကမံ အိၣ်ဘှံးအိၣ်သါကဒီးဝဲဒၣ်ဆူမဲာ်ညါန့ၣ်လီၤ. ကဲ, တၢ်ကစီၣ်လၢတနၤညါအံၤခီန့ၣ်ဒီး အဝဲတံၤသကိးလၢအဲၣ်ဘၣ်ယၤတဂၤ, အဝဲန့ၣ်အိၣ်ဒီးအပှၤမၤသကိးတၢ်ဒီးအီၤသ့ၣ်တဖၣ်, အဃိသတးဒီးန့ၣ် တၢ်ကစီၣ်လၢအဝဲဒိးန့ၢ်ဘၣ်ဝဲဒၣ်သ့ၣ်တဖၣ် ဒီးအပှၤမၤသကိးတၢ်သ့ၣ်တဖၣ်န့ၣ်ဒီး အဝဲဆှၢန့ၢ်ယၤစ့ၢ်ကီး, ဆှၢန့ၢ်ယၤလၢညါတဝီလံ, လၢညါတဝီန့ၣ်ဒီး ခံဝီနီၣ်ဆိလံ, ယရၤလီၤချုးတဝီလီၤ. ဖဲအပူၤကွံာ်တဝီန့ၣ်ဒီး ဘၣ်လၢတချုးတဒးဘၣ် စံၣ်ထီၣ်ထီၣ်စံၣ်လီၤလီၤအဃိ ယတဟံးန့ၢ်ဘၣ်အတၢ်ကစီၣ်လၢအဝဲဆှၢန့ၢ်ယၤဘၣ်, ခီဖျိလၢတချုးတဒးဘၣ်အဃိ, တၢ်ကစီၣ်ဒီးနမ့ၢ်ပာ်တ့ၢ်ဂၤခံသီသၢသီဘျီ ကဲထီၣ်တၢ်ကစီၣ်လီၢ်လံၤ အဃိသတးဒီးန့ၣ်ဒီး ဘၣ်ပာ်တ့ၢ်ကွံာ်, ဒီးတနံၤညါအဝဲဆှၢန့ၢ်ကဒီးယၤ, တၢ်ကစီၣ်လၢအသုဝဲသ့ၣ်တဖၣ် မၤန့ၢ်ဝဲ ဒီးကွဲးထီၣ်ခိးက့ၤဝဲဒၣ်လၢပှၤကညီအကျိာ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး စံးဘျုးစံးဖှိၣ်ဘၣ်အသုဝဲသ့ၣ်တဖၣ်ဒိၣ်မး လၢအတၢ်အဲၣ်ဘၣ်ယၤ ဒီးမၤစၢၤယၤလၢတၢ်ကစီၣ်သ့ၣ်တဖၣ်အံၤန့ၣ်လီၤ. ကဲ, တဟါညါအံၤ တၢ်ကစီၣ်ခိၣ်တီန့ၣ်ဒီး အဝဲကွဲးဝဲဒၣ်ဒ်အံၤ, ကလ့ကီၢ်ဆၣ် ယၣ်ကံအီၤ သုးကလၢၤတၢ်ဒုးအပူၤ သုးကီၣ်ကးအသုးသံ 16 ဂၤ, ဖိမူချုး 17 ဂၤ, မၤန့ၢ်ကျိအကလုာ်ကလုာ်အခိၣ် 30 ဒီးကျိချံပှၤသၣ်တဖၣ်အဂ့ၢ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်လီၢ်တၢ်ကျဲန့ၣ် လၢကလ့ကီၢ်ဆၣ်တကပၤ, ဒီးပယီၤအသုးကလၢၤန့ၣ် ကိးဝဲဒၣ်မံၤလၢ ယၣ်ကံအီၤသုးကလၢၤ, အဝဲသုးကလၢၤတတီၤအံၤန့ၣ်ဒီး ပှၤလၢအလဲၤထီၣ်ခးအသုဝဲသ့ၣ်တဖၣ်န့ၣ်, ယဆိကမိၣ်သးလၢတၢ်လီၢ်အဝဲန့ၣ်ဒုးကမ့ၢ်လၢ PDF သ့ၣ်တဖၣ်လီၤ. လဲၤထီၣ်ခးဝဲဒၣ်န့ၣ်ဒီး တဲဝဲပယီၤသုးန့ၣ်သံဝဲဒၣ်လၢသုးကလၢၤအပူၤန့ၣ် 16 ဂၤ, ဝဲဘျီန့ၣ်ဒီး 17 ဂၤန့ၣ် ဘၣ်တၢ်ဖီၣ်တမူချုးအီၤ, ဒီးမၤန့ၢ်ဝဲဒၣ်ကျိအကလုာ်ကလုာ် တဲဝဲဒၣ်အခိၣ် 30 ဒီးကျိချံပှၤသၣ်သ့ၣ်တဖၣ်အဂ့ၢ်အကျိၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ်ဒီး အခီၣ်ထံးခီၣ်ဘိဃီန့ၣ် ဟဲဝဲဒၣ်လၢ ခိၣ်သ့ၣ် အတၢ်ကစီၣ် လါနိၣ်ဝ့ဘၢၣ် 28 သီ 2023, ကွဲးလီၤဝဲဒၣ်ဖဲမဟါတနံၤ, တၢ်ကစီၣ်ခီၣ်ထံးခီၣ်ဘိန့ၣ် လၢပယီၤအတၢ်ကစီၣ်ကိးဝဲဒၣ်လၢ ခိၣ်သ့ၣ် media န့ၣ်လီၤ. ကဲ, တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်ဒ်အံၤ, စကဲကီၢ်ခီ, စကဲန့ၣ်ဒုးလီၤတံၢ်လီၤ PDF လဲၤလဲၤလီၤ, ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်တတီၤလၢ ထီဒါပယီၤသုးဆူၣ်မး ဒီးပယီၤသုးမၤအီၤနးနးကျံၤကျံၤစ့ၢ်ကီးပှၤသ့ၣ်တဖၣ်န့ၣ် ဘၣ်ဆၣ်နာ်က့ဒီး မၤမ့ၢ်နးထဲလဲၣ်ထဲလဲၣ် ဘၣ်ဆၣ်နာ်က့ပှၤဖဲန့ၣ်သ့ၣ်တဖၣ်န့ၣ် အသးတလီၤစၢ်ဘၣ်, တြီဆၢဒၣ်တၢ်ပယီၤဒူဒူဆူၣ်ဆူၣ်လီၤ. တၢ်ကစီၣ်ကွဲးဝဲ စကဲကီၢ်ခီ ကလ့ကီၢ်ဆၣ် ယၣ်ကံအီၤ သုးကလၢၤတၢ်ဒုးအပူၤ သုးကီၣ်ကးအသုးသံ 16 ဂၤ, ဖီၣ်မူချုး 17 ဂၤ, မၤန့ၢ်ကျိအကလုာ်ကလုာ်အခိၣ် 30 ဒီးကျိချံပှၤသၣ်တဖၣ်အဂ့ၢ် NUG အတၢ်ဒီသဒၢဝဲၤကျိၤထုးထီၣ်ပာ်ဖျါဝဲန့ၣ်လီၤ. အဝဲအံၤန့ၣ် NUG အ defense တၢ်အဝဲၤကျိၤ ပာ်ဖျါထီၣ်ဝဲဒၣ်အဃိန့ၣ်ဒီး ပသ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီး PDF သ့ၣ်တဖၣ် အတၢ်ဟူးတၢ်ဂဲၤလၢစကဲတကပၤ, ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒၣ် စးထီၣ်ဖဲလါနိၣ်ဝ့ဘၢၣ် 21 သီ တုၤလီၤလၢလါနိၣ်ဝ့ဘၢၣ် 23 သီအနံၤ, အခီပညီန့ၣ်ဒီး တၢ်ဆၢကတီၢ် 3 သီ 21, 22, 23, 3 သီ, နီၣ်ဂံၢ် 1 ဒုးယၤဟီၣ်ကဝီၤ ကလ့ကီၢ်ရ့ၣ် တီခိၣ်ရိၣ်မဲဝဲ ကလ့ကီၢ်ရ့ၣ် နီၣ်ဂံၢ် 2, 4, 5, 6 သုးရ့ၣ်တဖၣ် သုးရ့ၣ်တဖၣ်, ဝံၤဘျီန့ၣ် လဲၤတုၤဖဲလဲၣ်, သုးရ့ၣ်တဖၣ်ဃုာ်ဒီး ကီၢ်ဆၣ်ကမျၢၢ်တၢ်ဒီသဒၢသုး ကီၢ်ရ့ၣ် drone ကရူၢ် SR4, KKG, CNDF, RKDF တဖၣ်ပာ်ဖှိၣ်ထီၣ်အသးတဲဝဲ, လဲၤထီၣ်ဒုးဝဲ ယၣ်ကံအီၤသုးကလၢၤ လၢအအိၣ်လၢကလ့ကီၢ်ရ့ၣ်အပူၤ, ဒီးမၤန့ၢ်က့ၤဝဲပယီၤသုးကလၢၤအံၤန့ၣ်လီၤ. အသုဝဲပာ်ဖှိၣ်ထီၣ်ဝဲဒၣ်အသးဒုးတဘျုးဖုညါက့ၤ, ဟူးဂဲၤဝဲဒၣ်လၢတၢ်လီၢ်ဖဲန့ၣ်န့ၣ် ပယီၤသုးကလၢၤလၢဘၣ်တၢ်လဲၤခးဖျိး မၤန့ၢ်ကွံာ်ဝဲဒၣ်အမံၤလၢ ယၣ်ကၠံအီၤအသုးကလၢၤန့ၣ်လီၤ. မၤန့ၢ်ကွံာ်ဝဲဒၣ်တီကလာ် သူဝဲတၢ်ဆၢကတီၢ်သၢသီန့ၣ်ဒုး ယဆိကမိၣ်သးကတရံးဝဲဒၣ် အမျိုးမျိုးကလုာ်ကလုာ်စ့ၢ်ကီးလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲလၢတၢ်ဒုးတဘျီအံၤအပူၤ သုးကီၣ်ကးအသုးသံဝဲ 16 ဂၤ, တၢ်ဖီၣ်န့ၢ်မူအီၤ 17 ဂၤ, ဒီးမၤန့ၢ်ဝဲသုးကီၣ်ကးအတၢ်စုကဝဲၤတဖၣ်, ဒီးတၢ်ပၢၢ်ဆၢသုးတကပၤ, သိၣ်ဒူဟ့ၣ်လီၤကွံာ် အသးသမူအိၣ်ဝဲတဂၤ, ဒီးဘၣ်ဒိဝဲဃိးဂၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ပယီၤသုးသံ 16 ဂၤ ဘၣ်ဖီၣ်ချုး 17 ဂၤ ဝံၤဘျီန့ၣ်ဒီး လၢအဝဲဒၣ် PDF တကပၤခီန့ၣ် သံဝဲဒၣ်တဂၤ ဘၣ်ဒိဝဲဒၣ်ဃိးဂၤန့ၣ်လီၤ. ကဲ တၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. ဆူမဲာ်ညါန့ၣ်ဒီး အဝဲပာ်ဖျါက့ၤဝဲဒၣ် တၢ်ဖိတၢ်လံၤ တၢ်စုကဝဲၤလၢအသုဝဲသ့ၣ်တဖၣ် မၤန့ၢ်ဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဒ်အံၤ, တၢ်စုကဝဲၤ ကျိချံပှၤသၣ်ဒီးတၢ်ပီးတၢ်လီ လၢတၢ်မၤန့ၢ်အီၤတဖၣ်န့ၣ် မ့ၢ်ဝဲ တၢန့ၣ် G3 ခွံခိၣ်, ခံန့ၣ် MA1 10 ခိၣ်, သၢန့ၣ် MA3 ယဲၢ်ခိၣ်, ဝံၤဘျီန့ၣ် လွံၢ်န့ၣ် ယဲၢ်အဆၢတရံးဖိ, 56 ကျိချံ, 9547 တိၣ်, ယဲၢ်န့ၣ် နွံအဆၢတရံးဖိ 62 ကျိချံ, 3546 တိၣ်, ဃုန့ၣ် RPG တခိၣ်, နွံန့ၣ် RPG အချံ 14 ဖျၢၣ်, ဃိးန့ၣ် 81 MM မီထးတခိၣ်, ခွံ 81 MM မီထးချံ ဃုဖျၢၣ်, 10 န့ၣ် MA5 ခံခိၣ်, 11 န့ၣ် MA4 ခံခိၣ်, 12 န့ၣ် MA ကျိချံပီၤ 57 ပီၤ, 13 န့ၣ် G3 ကျိချံပီၤ 18 ပီၤ, 17 န့ၣ် မ့ၣ်ပိၢ်ခဲလၢာ် 126 ဖျၢၣ်, 15 န့ၣ် RPG အဘျါအ့ၣ် 12 ပီၤ, 16 န့ၣ် အံၣ်နၤကၤ အဘျါအ့ၣ် 61 ပီၤ, 17 န့ၣ် MA ခါဘဲချံ ခွံကထိ ဝံသးစူၤ 980 တိၣ်, 18 န့ၣ် anti drone gun တခိၣ်, ကျိလၢအဒီသဒၢဝဲဒၣ် drone န့ၣ်, 19 န့ၣ် လီတဲစိသၢဖျၢၣ်, 20 န့ၣ် ဘီးကါဃုခိၣ်, 21 န့ၣ် 40 MM အချံ 100 တိၣ်, 22 န့ၣ် မ့ၣ်အူစဲးခံဖျၢၣ်, ပှၤဒီဒူၣ်ဒီထၢညါ တၢ်တခါအံၤ ဆိကမိၣ်တလၢ်လီၤတၢ်ပျီပူၤဒုး နကွၢ်ဒီးမုာ်ဝဲန့ၣ်, မ့ၣ်အူစဲးခံဖျၢၣ်ဘျီန့ၣ် 23 န့ၣ် စဲးထုးထံတဖျၢၣ်, ပၣ်လၢလီၤဖဲန့ၣ်ဒီး ပၣ်ဒီးမ့ၣ်အူစဲး ပၣ်ဒီးစဲးထုးထံ ဘၣ်ဒီးပှၤဒိၣ်တလဲၤတက့ၤလၢၤဘၣ်, နအိၣ်ဖဲန့ၣ်ဒီး မၤအီၣ်ညီဝဲဖဲန့ၣ် မၤအီၣ်ညီဝဲဒၣ်ဖဲန့ၣ်လီၤဘၣ်ဒီး, ဝံၤဘျီန့ၣ် 23 န့ၣ် ဝံသးစူၤ 23 ဝံၤလံ စဲးထုးထံတဖျၢၣ်, 24 န့ၣ် ဟါကီခံဖျၢၣ်, 25 န့ၣ် battery အိၣ် ယဲၢ်ဖျၢၣ်, 26 န့ၣ် တၢ်တခါမၤလၢပယီၤကျိာ်နၤ မတၤဒုးလဲၤသ့ၣ်ညါဘၣ် ခံဖျၢၣ်, အကွဲးဝဲဒၣ်ခးကဝီၤန့ၣ် တမ့ၢ်ခးကဝီၤဒ်သိးဒီး ပကွဲးခးကဝီၤလၢအဃၣ်ဒူၣ်ချၢသး, ဝံၤဘျီန့ၣ်ရၤ, ဝံၤဘျီခးကဝီၤအဃၣ်ဒူၣ်ချၢသး, ဝံၤဘျီန့ၣ် ပာ်အါ, အါတခါဒီး အခိၣ်သၣ်ခံဂၤခံဘိဂၤ အါန့ၣ်ဒီး ဒ်သိးဒီးပဝဲဒၣ်ပှၤကညီတၢ်န့ၣ် ကန့ၣ်အတၢ်န့ၣ် အခိၣ်သၣ်ခံခံဖျၢၣ်ဝံၤမး အဝဲဟဲလီၤကန့ၣ်, မ့ၢ်မတၤဒုးပယီၤကျိာ်ဒုးပယီၤကျိာ်လံ, ယဖးတဘၣ်ဘၣ် 26 ခါန့ၣ် ခံဖျၢၣ်, 27 န့ၣ် ခိၣ်ဖျီၣ်ထးယဲၢ်ဖျၢၣ်, 28 န့ၣ် ထးတလါဃုဖျၢၣ်, ပှၤဝဲသ့ၣ်ကွဲးလီၤလဲၣ်ကၠီ, ထးသ့ၣ်တၢ်ထးန့ၣ်သ့ၣ်န့ၣ် သ့ၣ်တၢ်ထးတလါတဲဝဲဒၣ်, ပလဲၤတုၤဖဲလီၤလံလီၤအံၤ ထးတလါဃုဖျၢၣ်, 29 န့ၣ် inverter ခံဖျၢၣ်, 30 န့ၣ် solar ခံဘ့ၣ်, 31 န့ၣ် Wi-Fi စဲးတဖျၢၣ်, 32 န့ၣ် ပာ်ကၤခံဘ့ၣ်, 33 န့ၣ် လီခီ 58 ဘ့ၣ်, ပာ်ဖျါလီခီကၠီ, ဝံၤဘျီန့ၣ် မ့ၢ်နီၣ်တၢ်ပာ်ယၤတၢ်အံၤ, လီခီဝံၤလံ, ဝံၤဘျီန့ၣ် 34 န့ၣ် ကၠီပျါလွံၢ်ဘ့ၣ်, 35 န့ၣ် ထးတရ့တဘိ ပှၤပာ်ပလီၢ်ပာ်လၢထးတရ့လၢကၠီ, 36 န့ၣ် ငါးပြားတဘ့ၣ် ငါးပြားဟးမတၤဒ်လဲၣ်နၤ, တမ့ၢ်ငါးပြားဆယ်ပြားဘၣ်ဧၢ, တၢ်တခါအံၤ ငါးပြားတဘ့ၣ်, 37 န့ၣ် ပီးပျါဒီးလွံၢ်ဘ့ၣ်, ပီးပျါန့ၣ် နၢ်ဟူဘၣ်နၤ မ့ၢ်မတၤဒ်လဲၣ် ပီၣ်တူၢ်ထွး, ပီးပျါန့ၣ် လွံၢ်ဘ့ၣ်တဲဝဲ, 38 န့ၣ် ဃဲၤတဲဝဲဒၣ် 13 ဘ့ၣ် ပာ်ပလီၢ်, 39 န့ၣ် ထူ, ပာ်လၢထူ, ထူမတၤဒ်လဲၣ် ထူ, တကးခွဲသါ, တကးခွဲသါန့ၣ် မ့ၢ်မတၤဒ်လဲၣ် တသ့ၣ်ညါဘၣ် ကွဲးဝဲဒၣ်ကန့ၣ်, 40 န့ၣ် vaccine carrier သၢဖျၢၣ်, 41 န့ၣ် ကသံၣ်ကသီသၢဖၣ်, 42 န့ၣ် စဲးကျိးနီၣ်တဖျၢၣ် ပှၤပာ်ပလီၢ်ဒီးစဲးကျိးနီၣ်, 43 န့ၣ် မီတာခံဖျၢၣ် မီထၢၣ်ဘၣ် ခံဖျၢၣ်, 44 န့ၣ် သိအီၣ်ယဲၢ်ပီၢ်, 45 န့ၣ် လွးဘူးသ့ၣ်ယဲၢ်ဘ့ၣ်, 46 န့ၣ် ထံပဲာ်လိတကွီၤ ပာ်ပလီၢ်, ဝံၤဘျီန့ၣ် 47 န့ၣ် dynamo စဲးတဖျၢၣ်, 48 န့ၣ် စဲးမၤထီၣ်တဲာ်တၢ်တဖျၢၣ်, 49 န့ၣ် စဲးမၤပျီတၢ်တဖျၢၣ်, စဲးမၤပျီတၢ်ဒီးစဲးကျိးနီၣ်န့ၣ် တလီၤဂာ်လိာ်သး ဖဲဒုးတဲဝဲစဲးမၤပျီတၢ်တဖျၢၣ်, 50 န့ၣ် ထံအီခွးအဖျၢၣ် 10, ပာ်တလီခီပာ်ဒီးထံအီခွးလံ, ကွၢ်မ့ၢ်နီၣ်တၢၤပာ်ယၤတၢ်အံၤ, 51 န့ၣ် ထးသဃိးခံဘ့ၣ်, ထးသဃိးခါန့ၣ် မ့ၢ်မတၤဒ်လဲၣ်နၤ, ပှၤဂုာ်အ့ၣ်ထီၣ်တၢ်ကနၣ်န့ၣ်ခီ, 51 န့ၣ် ထးသဃိးခံဘ့ၣ်, 52 န့ၣ် diesel ခံကလး, ခံက့လီန့ၣ်လၢန့ၣ်, 53 န့ၣ် သ့ၣ်ပဟံၣ်တလါခံဖျၢၣ် ဒီးမ့ၢ်အကဆွံလီၤဘျုးဧါ, အသ့ၣ်တၢ်ခွါသု, ဆွံလီၤတၢ်ဖိတၢ်လံၤ, 54 န့ၣ် ဟုသး 80 နၤ, အတၢ်ခါအံၤလိညါကဲဖိ, ဟုသးအနၤ 80, 55 န့ၣ် စဲးဂံၤဘုတဖျၢၣ် န့ၣ်ယတဲလံပှၤဒိၣ်ဘၣ်လီၤတလဲၤတက့ၤနီတပူၤဘၣ်, အစဲးဖီကဟၣ်မနုၤမတၤသ့ၣ်တဖၣ်န့ၣ် ဘၣ်လီၤကအိၣ်အီၣ်လီၤဝဲဒၣ်ဖဲန့ၣ်လီၤ, ပာ်ဒီးစဲးဂံၤဘုပျီၢ်န့ၣ် အစဲးထုးထီၣ်ထံ, ဝံၤဘျီန့ၣ် 56 န့ၣ် သိလ့ၣ်သၢခိၣ်, ကတၢၢ်န့ၣ် 57 န့ၣ် စဲးကၢခံခိၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဖိတၢ်လံၤ လၢဘၣ်တၢ်မၤန့ၢ်ဝဲဒၣ်ဖဲပယီၤသုးကလၢၤ လၢအမံၤဝဲဒၣ် ယၣ်ကၠံအီၤအသုးကလၢၤအပူၤန့ၣ်လီၤ. ပှၤကွဲးနီၣ်ကွဲးဃါတၢ်ဒုးလၢာ်လီၤဖဲအံၤလီၤ. ယဆိကမိၣ်သးတၢ်န့ၣ်ဒုးတမ့ၢ်လၢခဲလၢာ်ဒံးဘၣ်, မ့ၢ်ကွဲးဝဲဒၣ်ပတီၢ်တုၤလၢအံၤန့ၣ်, ယဆိကမိၣ်သးဒီးခီၣ်ဖံးဒီးခီၣ်ဖျီၣ်ဒီးဖျီၣ်ခံဒီးဆ့ကၤ နီၣ်တၢၤနီၣ်ဆီမနုၤမတၤကဘၣ်ကွဲးဝဲဒၣ်ခဲလၢာ်လီၤ. မ့ၢ်ပာ်ဖျါဒၣ်ဘၣ်ဒီးယကနၣ်ယဖးတကဲလၢၤဘၣ်, ကအိၣ်ဒီးဒူၣ်ညါ, အတၢ်အံၤဒုးပံစိကလီၤလီၤ လၢယဖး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 ပၠးကွၢ်န့ၣ်, နီၣ်တၢ်စုကဝဲၤဒီးအါအါ ကျိချံဒီးအါအါက့လီၤ. နီၣ်ပၣ်ဃုာ်ဒီးပီတၢၢ်ပီပျါ, နီၣ်ဒီးပီၣ်တူၢ်ဂၤတတူၢ်ဘၣ် မ့ၢ်တလၢ်မ့ၢ်သ့ၣ်တၢ်သ့ၣ်ညါဘၣ် ကယၢ်ပာ်န့ၣ်ဝံၤလီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် လၢစကဲတကပၤ PDF အတၢ်ဟူးတၢ်ဂဲၤ မၤန့ၢ်ဝဲဒၣ် ပယီၤအသုးကလၢၤတဖျၢၣ်, ဒီးတၢ်ဒုးအဘျီဝဲန့ၣ် ပယီၤသုးသံဝဲ 16 ဂၤ, ဘၣ်တၢ်ဖီၣ်ချုးအီၤခဲလၢာ် 17 ဂၤန့ၣ်လီၤ. အဝဲအံၤမ့ၢ်ဝဲဒၣ် ခ့သ့ၣ် အတၢ်ကစီၣ်ကွဲးလီၤဝဲဒၣ်ဖဲ မဟါတနံၤ, ဒီးယဒုးသ့ၣ်ညါက့ၤ တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် လၢမုၢ်တနၤညါ လၢတနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.